စးထီၣ်လၢယဖိသၣ်အခါ ယကဲပှၤလၢအမဲာ်ဆှးသ့, ဒီးယတနာ်န့ၢ်လီၤယသးဘၣ်. ဖဲယဖျိထီၣ်ကၠိအခါ သရၣ်ကွဲးဖျါဝဲလၢ ယတဲပၠးယတၢ်တူၢ်ဘၣ်တဘၣ်ဘၣ်, ဒီးယကတိၤတၢ်တသ့အါအါဘၣ်. တၢ်ကတိၤသ့ၣ်တဖၣ်အံၤမၤဘၣ်ဒိယသးဒိၣ်မး, အဃိယဆိကမိၣ်ဘၣ်လၢ ယအိၣ်မူနာ်က့အဘျုးကအိၣ်ဒံးဧါ. ဖဲယဖိသၣ်ခွါထီၣ်သီသီအခါ ယစးထီၣ်အီသံး. ယတူၢ်ဘၣ်လၢယတၢ်အိၣ်မူန့ၣ် အခီပညီတအိၣ်ဘၣ်. အဃိယသးဘၣ်ဒိ ဒီးယဆိကမိၣ်လၢယကမၤသံလီၤယသး. ဖဲယအိၣ်အနံၣ် 20 အခါ ယအဲၣ်ဒိးကနၣ်ထဲတၢ်သးဝံၣ် rock လၢအဆူၣ်အကိၤတဖၣ်. တၢ်သးဝံၣ်တဖၣ်အံၤ မၤပှဲၤထီၣ်ယဂံၢ်ယဘါဒိၣ်မး. တၢ်သးဝံၣ်တဖၣ်အံၤ ပှၤသးဝံၣ်အီၤချ့ချ့ဒီးဆူၣ်ဆူၣ်ကိၤကိၤအဃိ, ဖဲယဒိကနၣ်အီၤအခါ ယမၤသးဒ်သိးပှၤပျုၢ်လီၤ. လၢခံယကဲထီၣ်ပှၤလၢအမၢာ်တဂၤ, ဒီးပှၤလၢယရ့အီၤဘူးဘူးတံၢ်တံၢ်တဖၣ်ဒၣ်လဲာ်, ယဃုအ့ၣ်လိာ်ဒီးအဝဲသ့ၣ်. ယအိၣ်မူဒ်အံၤနာ်က့ ယသးတခုဘၣ်. ယဆိကမိၣ်ကဒီးလၢယကမၤသံလီၤယသး, ဘၣ်ဆၣ်တဘျီအံၤဒုး ယကမၤနီၢ်ကီၢ်လီၤ. တၢ်လၢအတြီယၤန့ၣ်အိၣ်ထဲတခါလီၤ. ယသ့ၣ်ညါလၢယမိၢ်တူၢ်တပှဲၤဘၣ်, အဃိယတမၤလၢၤဘၣ်. ယဂုာ်ကျဲးစၢးမၤလီၤမၢ်ယတၢ်ဆိကမိၣ်တဖၣ်အံၤ, ဒီးယဆိကမိၣ်ထီၣ်လၢယအဲၣ်ဒိးမၤတၢ်တမံၤမံၤလၢယွၤအဂီၢ်, အဃိ အဆိကတၢၢ်တဘျီလၢယတၢ်အိၣ်မူအပူၤ, ယဃ့ထုကဖၣ်ဆူယွၤအအိၣ်, လၢယသးဒီဖျၢၣ်, ယဃ့လၢကစၢ်ကမၤစၢၤယၤဒ်သိး ယတၢ်အိၣ်မူကပှဲၤဒီးအခီပညီ. ပူၤကွံာ်ထဲ 2 နၣ်ရံၣ်ဝံၤ ယဟူပှၤအုၣ်အသးခံဂၤ ဟဲဒိတကျိၤယကြဲးဒီးသံကွၢ်ယၤ, မ့ၢ်ယအဲၣ်ဒိးမၤလိလံာ်စီဆှံဧါ. ဖဲန့ၣ်န့ၣ် ယစးထီၣ်ယတၢ်အိၣ်မူလၢအပှဲၤဒီးတၢ်သးခု. တညီလၢယဂီၢ်ဘၣ်, ဘၣ်ဆၣ်ယပာ်တ့ၢ်ကွံာ်တၢ်သးဝံၣ် rock တဖၣ်, ဒီးယတအီသံးလၢၤဘၣ်. ယဆိကမိၣ်ယကဟးတဲပှၤဂၤလၢယတၢ်စူၢ်တၢ်နာ်တဘူၣ်ဘၣ်. သနာ်က့ ယသ့ၣ်ညါလၢပှၤကဘၣ်နၢ်ဟူဝဲ. ယကမၢကမၣ်ဒိၣ်မး, တၢ်စံၣ်တဲၤတဲလီၤတၢ်မၤန့ၣ် မၤစၢၤယၤဒ်သိးယကနာ်န့ၢ်လီၤယသး, ဒီးဒုးစုထီၣ်ယတၢ်နာ်. ခဲအံၤယအိၣ်ဒီးဟံၣ်မူဃီပၢၤ, ဒီးယသးခုဒိၣ်မးလၢ ယမၤစၢၤဘၣ်ယဒီပုၢ်ဝဲၢ်မုၣ်, ယမိၢ်ဒီးပှၤဂၤတဖၣ်ဒ်သိး ကသ့ၣ်ညါလံာ်စီဆှံတၢ်မ့ၢ်တၢ်တီ. ဖဲဧ့ၤဘြံၤအခိၣ် 13 အဆၢဖိ 5, ယဟိဝါယွၤတဲဝဲလၢ ယတညိကွံာ်ဘၣ်နၤဘၣ်, ယတလဲၤသဒါဘၣ်နၤဘၣ်. စးထီၣ်လၢယကဲထီၣ်ခရံာ်ဖိတဂၤ, တၢ်ကတိၤတဖၣ်အံၤကဲထီၣ်တၢ်ဂံၢ်တၢ်ဘါလၢယဂီၢ်ဒိၣ်မး. ဖဲယတသ့ၣ်ညါအီၤဒံးဘၣ်အဆၢကတီၢ်ဒၣ်လဲာ်, အဝဲတညိကွံာ်ယၤဘၣ်.